ပှၤယတဲဝဲ တၢ်လၢပျၢၤတဖျၢၣ် ဖိၣ်ဃဲဆၢဆူ ဖိၣ်ဃဲတဂၤန့ၣ်အိၣ်တဂၤလီၤ, အိၣ်ဝဲဒၣ် ဖံးအီၣ်လၢတၢ်ဟဲက့ၤမၤဒီးထိၣ်န့ၣ် မံထိၣ်ဆူၣ်ကျါန့ၣ် လၢစီၤပၤ ဖိမုၣ်ဒါဂၤဒီး ပှၤ ကွၢ်လီၤဒီးမိၢ်မဲာ်လဲၤဝဲခံဂၤဒီး လဲၤဝဲ ဝဲဝဲတၢ်ဝဲနံၤယံာ်ထီၣ်ကဲး သီယံာ်ထီၣ်ကဲး နံၤယံာ်ထီၣ်ကဲး ဂဲၤဂဲၤ ထံၣ်လၢကျဲဖိလီၤဘိ, ပှၤကျဲဖိကြၢးဘၣ်မၤပှၤကၢ်အိၣ်ဂၤ ပိာ်လီၤဝဲကျဲဖိန့ၣ် ပိ ပိ ပိထီၣ်ထီၣ်ဘး ဘျီကွၢ် ပှၤဒၢးလီၤမူနီၤဒီး အိၣ်ဒီးဘုမုၢ်ဘုဖီ ဝဲဒီး အိၣ်ဝဲန့ၣ်ထိၣ်ဆူၣ်ထိၣ်ဒံးန့ၣ် ဝဲလဲၤကွၢ်တၢ်ကပၢၤ အိၣ်ပၢၤနီၢ်ဒိအိၣ်လၢကၠီ တုၤအီၣ်ဖီဝဲ ခွဲဝဲထိၣ်ဆူၣ်ခံဂၤန့ၣ် သွါ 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 ခွဲဝဲဝံၤလီၤဒီး တုၤအီၣ်ဖီဝဲ မံကလၤတၢ် မံဝံၤန့ၣ် အိၣ်ခိးဂၤကၢ် ခိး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 ဝဲကၢ်ပှၤ ဟဲက့ၤ ဟ့ၣ်ဘၣ်ဒီးထိၣ်ဂံၢ်တဆ့ ဟဲက့ၤကွၢ်ကၠီ ပခီညါပှၤဘိလၢယဃီ ပှၤယက့ၤဘူၣ်မးနီၤ တဲတၢ်အိၣ် ဖးက့ၤ ထိၣ်ဂံၢ်လၢကံၢ်ဆူၣ်န့ၣ် တၢ်ဘၣ်ဆ့တအိၣ်ကၠီတအိၣ်ဝဲ ဖးက့ၤ ဖးက့ၤဝဲ တၢ်ထံၣ်ကၠီ တၢ်တဲအၢခွါဟဲက့ၤလၢ မ့ၢ်တၢ်မ့ၢ်လံဒီး ပှၤဝဲက့ၤဘူၣ်ဘၣ်ပှၤထဲတအိၣ် အိၣ်ဂၤ ပိာ်မုၣ် စီၤပၤဖိမုၣ်ဒါဒီး ဘ့ၣ်လီၤခိၣ်ဖၢၣ်ဝဲ လဲၤဟ့ၣ်လီၤဝဲခိၣ်ဖၢၣ်တၢ်ကူဒီးခိၣ်ဖၢၣ်တၢ်က့ၤ က့ၤလၢလီၤပိာ်မုၣ်မိၢ်အတၢ်ဃိထိၣ်ဂံၢ်ဃိဆီမံၤန့ၣ် တၢ်ဃိဝဲဝံၤလီၤ ကၢ်ပာ်ခွဲးပာ်မုၢ် မုၢ်ဆ့ၣ်ဒီး အတၢ်က့ၤ ဝံၤအီၤထိၣ်ဂံၢ်ဆီမံၤညၣ်န့ၣ် ဆၢဝံၤ ဟဲက့ၤတုၤတၢ်ဝၤစး လၢပိာ်မုၣ်ပှၢ်န့ၣ် လဲၤမၤတၢ်ဖံးတၢ်ညၣ်ဘျီန့ၣ် ယလဲၤမၤလၢန့ၣ်န့ၣ် ပိာ်မုၣ်ပှၢ်တဲယၤတ့ၢ်ဒီး ယတဲနၤဘၣ် အိၣ် တၢ်ဖံးတၢ်ညၣ်လၢာ်လီၤ ဟိးထီၣ်လွဲဃာ် လွဲဃာ်လၢဖိၣ်ဃဲဂၤအိၣ်န့ၣ် လဲၤစိာ်န့ၢ်ဝဲဆ့ဘ့ၣ် ဆ့ထဲတဘ့ၣ် ဆ့ကၤတဘ့ၣ် စိာ်န့ၢ်ဝဲ လဲၤတုၤဒီး ကွၢ်ဧၢ, တၢ်ခိၣ်ဖၢၣ်ပဲလီၤန့ၣ်, တၢ်အိၣ်ဝဲန့ၣ်ထိၣ်ဆူၣ်ထိၣ်ဒံးဂၤန့ၣ် က့ၤအီၣ်ဖီ ခွဲဂုာ် ဖိဂၤခွဲဂုာ်ထိၣ်ဆူၣ်ထိၣ်ဒံး ခွဲဝဲဝံၤဘျီန့ၣ်, က့ၤအီၣ်ဖီမၤအီၣ်ပာ်ဝဲတၢ်စးနၤ, အိၣ်တၢ်က့ၤဂၤလံ, တၢ်က့ၤဆ့ကၤတၢ်ဟိဒု, တၢ်က့ၤဆ့တၢ်ဟိ မၤအီၣ်မ့ၤအီထံ, အီၣ်မ့ၤအီထံဝံၤဝဲဘၣ်လီၤကးတၢ်ဟိဒု, ပိာ်မုၣ်ခံဂၤဒီးသၣ်ဃံဝဲ, ဒီးမိၢ်ခံဂၤန့ၣ်, မုၢ်ဆ့ၣ်တၢ်က့ၤဂၤ, ဝံၤယီၤဝဲဆၢဝံၤဝဲဂၤ, ဝဲဆၢဝံၤက့ၤလါ, မုၢ်ပှၢ်ဒီး, တဲန့ၢ်ယၤကဲ လဲၤပှၤဟံၣ်ဖျၢၣ်အံၤဘၣ်သးလဲၤယဲၢ်တၢ် အလၢတဲဖုပှၢ်ဧၢ, တဲန့ၢ်နၤဘၣ်ခဲကိး မ့ၢ်တဲန့ၢ်နၤန့ၣ် လဲၤမၤအၢမၤလိၣ်ဘၣ်ဒီး, ပမၤအၢမၤလိၣ်ဒ်လဲၣ်ဒီး, ပဘၣ်သးလဲၤယဲၢ်ဒီး, န့ၣ်ဘျီဒီး, အမၤတၢ်တဲနီၤ, တၢ်တဲနီၤ ဖိဒိၣ်ဖိၣ်ဃဲ အိၣ်လၢထံဖိခံ န့ၣ် ပှၤဝဲ တီၤထီၣ်လီၤ တီၤထီၣ်ကျဲ ဝံၤလီၤဒီးဆ့ဘ့ၣ်, ဝံၤလီၤဆ့ဘ့ၣ်ဒီး ဝံၤလီၤဒီးသံး သၢကိ, ဝံၤလီၤသံးသၢကိ ထိးထီၣ်ဘီဘိဘိ ဝဲ လဲၤဃိထီၣ်ဝဲထံလၢ ဖိလဲၣ်လီၤန့ၣ်, ထီၣ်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 တုၤဝဲကျဲဖိလီၤကၠိအါ, မၤဒုးတဲန့ၢ်ယၤ, ထံကျဲဘိလီၤ, ပိာ်ထီၣ်ဝဲ, ပိာ်ထီၣ်ပိာ်ထီၣ်ကွၢ်အၢ, မ့ၢ်စဲးဃဲဒၣ်ပှၤဒၢးဖျၢၣ် လူလီၤဂာ် ဘိးထီၣ်ဂာ်ဝဲဃီဃဲးဃဲး, တၢ်ကွၢ်အၢ တၢ်အိၣ်ဂၤန့ၣ် ထိၣ်ဆူၣ်ထိၣ်ဒံးန့ၣ် ထိၣ်ဂံၢ်ဆူၣ်ဆီမံၤဆူၣ်တၢ်, မံဝဲထိၣ်ဂံၢ်ဆူၣ်ဆီမံၤဆူၣ်ကျါန့ၣ်, မံန့ၣ်ဘျီ ခွဲဝဲဃဲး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 ဝံၤဘျီ, တ့အီၣ်ဖီမၤအီၣ်ပာ်ဝဲတၢ် မုၢ်ဘ့ၣ်ဟုသးအိၣ်ကၢ်နၤ, မၤပာ်ဝဲဝံၤကလၤတၢ်, အိၣ် ခိးဝဲန့ၣ်, ခိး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 ဝဲပှၤ တၢ်က့ၤဆ့မၤထိးတံၢ်လုၢ် တၢ်က့ၤဆ့ထိးတံၢ်န့ၣ်ပှၤ, တၢ်က့ၤ, ဝဲလူလီၤက့ၤဃီလံ, ဝဲဆ့ထိးအိၣ်ဂၤဖဲန့ၣ်, က့ၤဝဲဘူၣ်လၢၤဘၣ်, တၢ် ပှၤဟဲက့ၤဘ့ၣ်ဆ့ ပှၤလဲၤဒၣ်ဘ့ၣ်ဆ့ ဟဲက့ၤဘ့ၣ်ဆ့, ပှၤမံမံဆၢဆူၣ်ကျါ, ပှၤ အဝဲအိၣ်ကွၢ် တၢ်စီၤပၤကွၢ်တၢ်ကွၢ်ကွၢ်ထံၣ်လၢဝဲ, ဖိဒိၣ်ဟဲက့ၤလၢန့ၣ်, ပှၤဝဲဟဲက့ၤဘူၣ်ဘၣ်ဒီးပှၤဆ့တအိၣ်, လၢဝဲလဲၣ်ကီးအိၣ်ထုးထီၣ်ဒီးအဆ့ဘ့ၣ်, လဲၤဟ့ၣ်လီၤဝဲတၢ်သိးထီၣ်ဆ့ဘ့ၣ်, သိးထီၣ်ဆ့ဘ့ၣ်ဘျီတၢ်, ဟဲက့ၤ က့ၤတၢ်ပှၤဖိဒိၣ်အီၣ်မ့ၤဃီဒီး မ့ၢ်အီၣ်တၢ်မ့ၤလံယဲ, ခွဲးလီၤအီၣ်ဝဲ, မၤအီၣ်မၤအီၣ်, အီၣ်မ့ၤအီထံဝံၤဘျီ, အဖိဒိၣ်ဂၤဒီးဝၢ်လီၤကါထိးတံၢ်ဒု, ကါဝဲဝံၤလၢဖါတံၢ်ဘၣ်, ဖိဒိၣ်ဒီးမ့ၢ်အီၣ်တၢ်တၢ်ယဲၢ်, မ့ၢ်အီၣ်တၢ်အီၣ်ဒီး အဝဲယဲၢ်အီၣ်, ဝဲတၢ်ကနၣ်, ယဲၢ်အီၣ်တၢ်ယဲၢ်, အီၣ်လၢ်, ပှၤဖိဒိၣ်ထံၣ်နီၣ်လၢထံတကိးဒုးဘၣ်ဒီး, အီၣ်တၢ်ဖှံကဲန့ၣ် နတၢ်ယဲၢ်န့ၣ်, ဖါတံၢ်ဃုအီၣ်ဘၣ်ဝဲ အိၣ်တၢ်လၢထံၣ်တၢ်နီတမံၤဧါန့ၣ်, ဖိဒိၣ်ယဲၢ်ဝံၤကိးမးန့ၣ်, လၢထုးထီၣ် ထုးထီၣ်ဝဲထီၣ်အီၤ, နဟ့ၣ်အီၤနၢၤဝဲကဲဖိၣ်ဃဲဧါန့ၣ်, ဖိၣ်ဃဲဧါဒီးအီၤအီၤ ဖိၣ်ဃဲမူဝဲဒီး, ဖိၣ်ဃဲမူဖိၣ်ဃဲမံ, အဝဲတၢ်ဃ့ဝဲတၢ်ဖံးတၢ်ညၣ်တဂၤန့ၣ်, တၢ်ဃ့ဝဲဝံၤမုၢ်ဝါထီၣ်, မုၢ်ဝါထီၣ်ဘျီကထၢ ပှၤဖိဒိၣ်ဖိၣ်ဃဲန့ၣ် နတဲမဟါကန့ၣ်ကန့ၣ်, နံၤဘၣ်သီဘၣ်နကလဲၤယၤန့ၣ်, ပှၤဖိၣ်ဃဲအမိၢ်ယၤလံ, နတဲမတၤဒုလီၤ, နဘၣ်တဲအီၤနီတမံၤလီၤဖါတံၢ်ယဲ, သ့ၣ်ညါမးတဲမး, နဖိမုၣ်တဒါ နံၤဘၣ်သီဘၣ်နကလဲၤ, ပှၤဝဲယၤလၢဘၣ်လၢန့ၣ်ဘျီ, ဂ့ၤဒုလီၤဝဲ ဒုလီၤဝဲက့ၤ, ကတၢ်ပိာ်ထီၣ်မိၢ်ဖးဒိၣ်ခွဲးထီၣ်ပျဲၢ်ဘီၣ်, ခွဲးထီၣ်ပျဲၢ်ဘီၣ်ဝံၤဘျီန့ၣ်, ဖီထီၣ်ဟုဖီထီၣ်သွါ, ဖီထီၣ်ဟုဖီထီၣ်သွါဝံၤဘျီ, ပှၤနံၤဘၣ်သီဘၣ်ကလဲၤလီၤ. ပှၤယဲဒၣ်အံၤမၤတၢ်လၢတၢ်အံၤ, လဲၤအီၣ်မိၢ်လဲၤအီၣ်ပှဲၤန့ၣ် မူတအိၣ်ကိးတအိၣ်နီတဂၤ, ဃုန့ၢ်ဘၣ်ဘီဘိတဘိ, ဃိထီၣ်ဘၣ်ကူပိန့ၣ် အိၣ်ယဲဘီဘိတဘိ, လၢဆဲးတိၢ်ဒိၣ်ဝဲခိၣ်ဆၢၣ် တၢ်ကဲထီၣ်ပှၤကညီ, ဆဲးတိၢ်ဒိၣ်ထ့ခိၣ်ဆၢၣ် တၢ်ကဲထီၣ်ပှၤကညီ, လီၤအိၣ်မုၢ်ဆ့ၣ်, မုၢ်ဆ့ၣ်ဝါ, လဲၤလီၤ, လဲၤဘၣ်ဒီးလၢပှၤဖဲးလၢကျဲယံၤ လၢဆဲးတိၢ်ထ့ခိၣ်ဆၢၣ်ကဲထီၣ်ပှၤကညီ, ဆဲးတိၢ်ဝၣ်ခိၣ်ဆၢၣ်ကဲထီၣ်ပှၤကညီ, ဝၣ်ခိၣ်ဆၢၣ်တၢ်ကဲထီၣ်ပှၤဖိမုၣ်, ထ့ခိၣ်ဆၢၣ်တၢ်ကဲထီၣ်ဝဲပှၤဖိခွါ, လၢဝဲဆဲးတိၢ်, ဆဲးတိၢ် ပှၤလဲၤတုၤဒၣ် ပှၤအိၣ်ဂီၤယၤန့ၣ် တၢ်ဖဲးအီၣ်ဃုာ် ဖးလဲၢ်ဖးတုၤထ့ခိၣ်ဆၢၣ်ပှဲၤန့ၣ်န့ၣ်, လဲၤဝဲကထုးနွံ လဲၤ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 ဘူးထီၣ်ဝဲ, စီၤပၤဂၤအိၣ်ဝဲသ့တဘၣ်န့ၣ်, ဖိသ့ၣ်လံၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဒီး လဲၤကွၢ်ဝဲယၤဒီး, ပှၤဟဲဒုးပှၤဟဲယၤပှၤဘျီန့ၣ်, ပျဲ မၤတၢ်ပျဲပျဲလဲၤ, ပျဲကွၢ်, ဖိဒိၣ်လဲၤဘျီ, မုၢ်သ့ၣ်ခွါသ့ၣ်လဲၤဘျီန့ၣ်, ဒီးသ့ၣ်ဘၣ်နံၤဘၣ်သီဟဲအိၣ်မူအိၣ်ပှဲၤယၤန့ၣ်, မ့ၢ်အီၤန့ၣ် န့ၣ်ဘၣ်ဒီး, အဝဲက့ၤတဲ, တံၢ်စီၤပၤ, တံၢ်စီၤပၤဟဲအိၣ်မူဝဲန့ၣ်, ယဲလဲၤဖီၣ်မၤဒါလီၤ, လၢတၢ်, အီသံးအီမ့ၤ, အီသံးအီမ့ၤဖီၣ်မၤတဒါန့ၣ် အီသံးအီမ့ၤ, အီက့ၤတုၤ, က့ၤတုၤဝဲ ပှၤ, မိၢ်ပှဲၤ, ဝံၤလီၤတၢ်ဘျီဝဲ, ပှၤဒီးဘၣ်က့ၤဟးဂၤလၢဟံၣ်ကၠိန့ၣ်, နံၤဘၣ်သီဘၣ်, လၢက့ၤက့ၤ, လၢဖုပှၢ်မ့ၢ်က့ၤက့ၤဒီး, က့ၤအိၣ်ဝဲ က့ၤဝဲလၢအံၤ တၢ်မၤတၢ်တဝံၤ ကပှၢ်ဘုဂီၤပျုၢ်ထီၣ်ပျုၢ်လီၤ, က့ၤကိးဝဲဘုခံဂၤန့ၣ် ကိးဘု ဝံၤ စ့ဖီဖု, စ့ဖီဖုဘူးလီၤဘုဖီယဲၢ်ပျၢ်ထီၣ်ယဲၢ်ပျၢ်ပှၢ်, ဘုဖီပှဲၤကၠိ, ပှဲၤကၠိဘၣ်က့ၤဂၤလၢ မိၢ်ပၢ်အိၣ်က့လီၤန့ၣ်, အက့ၤဒီး နမၤယလီၤဒီးဘုလိၣ်က့ၤဝံကဲအနုၤတၢ်ကၢလၢာ်, အလိၣ်ဘၣ်ဒီး ဘုန့ၣ် ယမၢ ယပၢ်ပျဲဘီၣ်ဟဲတီန့ၢ်နၤစံလီၤ, ဝဲက့ၤနံၤဘၣ်သီဘၣ်ဒီး ပှၢ်ဒီး ပၢ်ကစၢ်ဧၢ ဘျီယၤအံၤဘၣ်လဲၤဝံက့ၤဘုလဲၤဝံက့ၤဟုယဲလီၤ, အဝဲကွဲးဒၣ်ပျဲဘီၣ် ဒိးထီၣ်ကတ့ၢ်ဒိးထီၣ်ကဆီ, ဝဲ လဲၤတီဝဲ ခီဃီလၢကၠီ လၢကၠီဘျီက့ၤတုၤအိၣ်ဝဲဒၣ်လၢဟံၣ်န့ၣ်က့ၤတုၤ အိၣ်လၢဟံၣ်ဒီးထီၣ်ဖိဒိၣ်လံၤမၤသ့အီၣ်ထီၣ်ဖိဒိၣ်လံၤကတၢၢ်